ဂီၤနံၤဟါလၢအဂ့ၤ ကိးဂၤဒဲး မိၢ်ပၢ်သရၣ်သမါ ဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤ မ့ၢ်ဝဲဒၣ်လါ December 19သီ 2022နီၤ ဒီပုၢ်ဝဲၢ်နီၤ. တဟါညါအံၤ ယကဟဲတဲဝဲဒၣ်တၢ်ကစီၣ်ခံဘိ တဘိန့ၣ် ယကတဲဆိဝဲဒၣ်ဘၣ်ဃးဒီးကီၢ်အမဲရကၤဒီး အဝဲဒၣ်မုၢ်ကျိၤဝဲၤကွာ်လၢယူရိၤသ့ၣ်တဖၣ်တၢ်ဟူးတၢ်ဂဲၤနီၤ ဟီၣ်ခိၣ်ချၢဒီတဖျၢၣ် စံးဘှီအံၤတၢ်ဟူးတၢ်ဂဲၤ ခံဘိတဘိန့ၣ် ယကတဲဘၣ်ဃးဝဲဒၣ်ဒီး Ukraine Russia ဒီးအဝဲဒၣ် Russia တၢ်ဟူးတၢ်ဂဲၤသ့ၣ်တဖၣ်ဒ်လၢယပာ်လီၤဃာ်ဝဲဒၣ်တၢ်ဂ့ၢ်ခိၣ်တီ ယဆဲးဒၣ်ဘၣ်ဃး event အသိးန့ၣ် သုကထံၣ်ဝဲဒၣ်န့ၣ်လီၤ. Original တၢ်ကစီၣ် link န့ၣ် အိၣ်ဝဲဒၣ်ဖဲ YouTube description န့ၣ်ဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. မဟါကတသီခံသီ ယတဟဲတဲတၢ်ကစီၣ်ဘၣ် ဒီပုၢ်ဝဲၢ် ယအိၣ်တဆူၣ်ဘၣ် ယတၢ်ကူးန့ၣ်နးထီၣ်နီၤ အဃိသတးန့ၣ်ဒီး ယသကိးအိၣ်တဂၤ တဲယၤ နတဲတဲတၢ်ဒီး တဲဝဲကနၣ်စ့ၢ်ထီၣ်ဒီးနကူးတဲဝဲ သးသးအံၤန့ၣ် ဒီးသးအံၤန့ၣ်ဂၤဒီး တမၤတဘၣ်ယဲဘၣ်လံနာ်က့ ယဆိကမိၣ်သးဒီး ဒီးကူးမ့ၢ်အါခါဒီး ဘၣ်အိၣ်ဘှံးဘၣ်စၢၤ ဒီးဒိသူၣ်ဒိသးတၢ်ခါဒုးမ့ၢ်နီၤ ဒီးဒ်လဲၣ်ဒ်လဲၣ်ဂ့ၤဒီး ဟဲက့ၤတဲန့ၢ်ပှၤ မိၢ်ပၢ်သရၣ်သမါဒီပုၢ်ဝဲၢ်တဟါညါအံၤနီၤ တၢ်ကစီၣ်တနံၤညါအံၤန့ၣ်ဒီး ပကစးထီၣ်တဲနုာ်ပျးလိာ်သးဘၣ်ဃးဒီးကီၢ်အမဲရကၤ ခဲခဲအံၤန့ၣ် အဝဲဒၣ် ဒ်သိးပတဲတ့ၢ်အသိးနီၤ အပူၤကွံာ်နီၤ အဝဲဒၣ် ခီဖျိသးလၢခဲခဲအံၤန့ၣ် ဟီၣ်ခိၣ်န့ၣ် ဘၣ်ဃးလၢ energy နီၤ သိချါနီၤ ရ့ၣ်နီၣ်သိ သိသ့ၣ်နီၤ gas သ့ၣ်န့ၣ် အသိအပှ့ၤသ့ၣ်တဖၣ်န့ၣ် တဂၢၢ်တကျၢၤဘၣ်န့ၣ်နီၤ ပဒီပုၢ်ဝဲၢ်လၢကီၢ်အမဲရကၤသ့ၣ်တဖၣ်န့ၣ်နီၤ အဝဲဒၣ် ကီၢ်ခိၣ်လၢအမ့ၢ်ဝဲဒၣ် Joe Biden န့ၣ် အပူၤကွံာ်န့ၣ် အဝဲခီဖျိသးလၢသိအပှ့ၤတဂၢၢ်တကျၢၤဘၣ် သိပှ့ၤထီၣ်အဃိသတးန့ၣ် အဝဲဒၣ်န့ၣ် ထုးထီၣ်န့ၢ်ဝဲဒၣ်ထံဖိကီၢ်ဖိန့ၣ် လၢသိလၢအပာ်ကီၤဃာ်ဝဲဒၣ်နီၤ အဝဲဒၣ်အဒၣ်ကံမ့ၢ်နီၤ အကကွဲၢ်180 barrel နီၤ အဝဲအဒၣ်ကံန့ၣ် 180 လၢထံဖိကီၢ်ဖိလၢကီၢ်အမဲရကၤသ့ၣ်တဖၣ်န့ၣ် ကပှ့ၤဘၣ်ဝဲဒၣ်သိဂ့ၢ်ဂီၤအူ ဒ်သိးသုတပှ့ၤဘၣ်သိပှ့ၤဒိၣ်လၢ သိပှ့ၤထီၣ်ခဲခဲဆၢကတီၢ်တဂ့ၤန့ၣ်လီၤ. ဒီးဒ်သိးပတဲန့ၣ်လီၤ အဝဲဒၣ်ထံကီၢ်အမဲရကၤန့ၣ် ပဒိၣ်ပပှၢ်လၢထီၣ်ဝဲဒၣ်တနံၣ် တဖုဒီးတဖုနီၤ တ term တ term န့ၣ် အဝဲသ့ၣ်န့ၣ် သိတၢ်ဂ့ၢ်ကီမ့ၢ်အိၣ်န့ၣ် အဝဲသ့ၣ်ထုးထီၣ်သူဆိဝဲဒၣ်သိဂ့ၢ်ဂီၤအူလၢအပာ်ကီၤဃာ်ဝဲဒၣ်န့ၣ်လီၤ. လၢကိးဒီးသ့ၣ်တဖၣ်အပူၤန့ၣ်လီၤ. ဒီးတနံၤညါအံၤန့ၣ် အဝဲဒၣ် Biden ကြေညာလီၤစ့ၢ်ကီးဝဲဒၣ်လၢ ကမၤပှဲၤအါထီၣ်က့ၤဝဲဒၣ်သိဒီး ကမၤပှဲၤက့ၤဝဲဒၣ်သိလၢအလီၤတကိးသ့ၣ်တဖၣ်လၢထုးထီၣ်ပာ်ဝဲ ထုးထီၣ်ဆိဝဲဒၣ်လၢ ဂ့ၢ်ဂီၤအူသိသ့ၣ်တဖၣ်န့ၣ် ဘျီဒုးအဝဲ ကပှ့ၤအါထီၣ်စ့ၢ်ကီးဝဲဒၣ် သိသံသိနီၤ တၢ်လၢအမဲရကၤန့ၣ် အဝဲပှ့ၤဝဲဒၣ်သိသံသိလၢအအိၣ်ဝဲဒၣ်ဒီး အတၢ်လီၢ်တၢ်ကျဲလၢအက့ၤပှဲၤနီၤ က့ၤဖီဝဲဒၣ်သိမ့ၢ်နီၤ အဃိန့ၣ်န့ၣ်ဒီး ကပှ့ၤအါထီၣ်ဝဲဒၣ်အဒၣ်ကံန့ၣ် အကကွဲၢ်300နီၤ အဝဲဒၣ် Biden နီၤ ပဒိၣ်ကဟဲတဖုန့ၣ် ကပှ့ၤအါထီၣ်ဝဲဒၣ်သိ ရ့ၣ်နီၣ်သိသံသိနီၤ သိသံသိန့ၣ် အကကွဲၢ်300ဒၣ်ကံန့ၣ်လီၤ. ဒီးကတီၤဃာ်ဝဲဒၣ်လၢဆူမဲာ်ညါတၢ်ကီတၢ်ခဲမ့ၢ်အိၣ်ထီၣ်လၢ သိပှ့ၤကလံၤသ့ၣ်တဖၣ်လၢကီၢ်အမဲရကၤန့ၣ်ဒီး ကထုးထီၣ်သူန့ၢ်ဝဲဒၣ်ထံဖိကီၢ်ဖိသ့ၣ်တဖၣ်လၢသုတပှ့ၤဘၣ်သိပှ့ၤဒိၣ်န့ၣ်တဂ့ၤလီၤ. အန့ၣ်န့ၣ် ပှၤဝဲပှၤအိၣ်ဒီးပှၤထံကီၢ်လၢအဆိကမိၣ်ဒၣ်လၢထံဖိကီၢ်ဖိအဂီၢ်နီၤ မၤဝဲဒၣ်အဂ့ၤကတၢၢ် ဒီးယတဲတဲတၢ်ကစီၣ်န့ၣ် အိၣ်ထီၣ်ထဲအမဲရကၤဒီးထံဂုၤကီၢ်ဂၤလၢယအိၣ်လၢ Canada ဒီး ဒ်သိးလၢ Canada တဘ့ၣ်န့ၣ် ဟီဒ်န့ၣ် အဝဲလီၤဆီတစဲးနီၤ တနၢ်ဟူဘၣ်တၢ်ကစီၣ်ကဲကဲအံၤလၢအကမၤ ကပာ်ကီၤန့ၢ် အဝဲဒၣ်ထံဖိကီၢ်ဖိသိဒ်တနၢ်ဟူဘၣ်ဘၣ်နီၤ သိပှ့ၤမ့ၢ်ထီၣ်ဒီး အဝဲပဘၣ်ပှ့ၤထီၣ်လီၤ သိပှ့ၤမ့ၢ်လီၤဒီး ပဘၣ်ပှ့ၤလီၤလီၤနီၤ တၢ်ပာ်ကီၤလၢပဂီၢ်တအိၣ်နီတမံၤဘၣ် ထံကီၢ် Canada န့ၣ် အဝဲတၢ်အိၣ်သးလီၤဆီ အဝဲသ့ၣ်န့ၣ် ဆဲးလီၤမံၤလၢဘၣ်ဃးလၢ ကတီၤဝဲဒၣ် environment မ့ၢ်နီၤ ဘၣ်ဃးလၢတၢ်ကတီၤဝဲဒၣ် ခိၣ်ဃၢၤန့ၢ်စၢၢ်နီၤ တၢ်လၢထံကီၢ်လၢအဝဲဖီသိမ့ၢ်အါတၢ်လီၢ်န့ၣ် ဘၣ်ဒိဝဲဒၣ် ozone ဘၣ်ဒိဝဲဒၣ် environment အဃိန့ၣ်နီၤ Canada န့ၣ် အဝဲဆဲးလီၤမံၤဘၣ်ဃးလၢတၢ်ကတီၤဝဲဒၣ်ဟီၣ်ခိၣ်န့ၢ်စၢၢ်အဃိသတးန့ၣ် Canada န့ၣ် တဖီသိဘၣ် အဝဲထုးထီၣ်ဝဲဒၣ်သိသံသိ ဆါန့ၢ်ဝဲဒၣ်ကီၢ်အမဲရကၤ အမဲရကၤက့ၤတီ အမဲရကၤဖီဝံၤလီၤန့ၣ် အမဲရကၤဟဲတီန့ၢ်ဂၤလီၤပှ့ၤတၢ်လၢအမဲရကၤအိၣ် အဃိန့ၣ်န့ၣ် အဝဲ ပှ့ၤတၢ်လဲၤလဲၤလီၤ တတ့ထီၣ်တဖီတၢ်နီတမံၤအဃိန့ၣ် ပဘၣ်ပှ့ၤတၢ်ပှ့ၤဒိၣ်မးနီၤ ပအိၣ် Canada န့ၣ် အဝဲအတ့ထီၣ်ဝဲနာ်က့အတဖီဝဲဘၣ် သိသံသိန့ၣ်ထုးထီၣ်ဝဲ ဘၣ်ဆၣ်နာ်က့ဆှၢန့ၢ်အမဲရကၤဒီး အမဲရကၤဖီ အမဲရကၤဖီလီၤ အမဲရကၤဟဲက့ၤဆါခိၣ်ခံန့ၣ်နီၤ ပှၤမ့ၢ်ဆါနီၣ် 5ဘးဒီး ဘၣ်ပှ့ၤ5ဘးလီၤ ပှၤမ့ၢ်ဆါနီၣ် 10 ဘၣ်ပှ့ၤ10လီၤနီၤ တဖီဘၣ် ပှၤက့ၤဖီဝဲကကၠီၤခိၣ်ခံန့ၣ်မးနီၤ အန့ၣ်တခါလၢတၢ်အိၣ်သးနီၤ ဒီးအဂၤတမံၤန့ၣ် ပကတဲသကိးဝဲဒၣ်ဘၣ်ဃးလၢ Patriot နီၤ ဒီပုၢ်ဝဲၢ်နီၤ ဒ်သိးယတဲတ့ၢ်ဝဲဒၣ်တၢ်ကစီၣ်လၢအပူၤကွံာ်န့ၣ်နီၤ အဝဲဒၣ် ဖဲမဟါကအုတနွံန့ၣ် တဲဝဲဒၣ်လၢ တၢ်ကဆှၢန့ၢ်ဝဲဒၣ် Ukraine ဘၣ်ဃးဒီး air defense နီၤ တၢ်စုတၢ်ကဝဲၤလၢအဖျါထီၣ်ခဲက့ၤတခါလၢတၢ်ဒီသဒၢဝဲဒၣ်မူကပိာ်လိၤလၢ Ukraine လၢပကိးဝဲဒၣ်မံၤလၢ Patriot လၢအအိၣ်ပာ်ဝဲဒၣ်ခဲက့ၤလၢကီၢ် Germany အပူၤန့ၣ် အခီၣ်ထံးန့ၣ် တၢ်ကလဲၤဆှၢန့ၢ်ဝဲဒၣ် Poland နီၤ Poland တဲဝဲဒၣ်သးတလိၣ်ဘၣ်ဘၣ်နီၤ နကဆှၢန့ၢ်သးအဂီၢ်န့ၣ် လဲၤဆှၢန့ၢ်လၢ Ukraine ဘၣ်ဆၣ်သနာ်က့န့ၣ် Ukraine န့ၣ် အဝဲဒၣ်တမ့ၢ်ဝဲဒၣ် NATO ထံကီၢ်ဘၣ် အဃိသတးန့ၣ် တၢ်ဆှၢန့ၢ်အီၤတသ့ဘၣ် တၢ်ကီတၢ်ခဲအိၣ်ထီၣ်ဒီဒူၣ်လၢတၢ်ကဆှၢန့ၢ်အီၤအဂီၢ်နီၤ အသုးသ့ၣ်တဖၣ်ဒီးတ train လီၤဘၣ်သးအံၤဘၣ်နီၤ အဝဲတမ့ၢ်စ့ၢ် NATO member ဘၣ် ဒ်သိးယတဲတ့ၢ်လၢအပူၤကွံာ်အသိးန့ၣ် ဒီးအဃိသတးန့ၣ်ဒီး Ukraine န့ၣ် လိၣ်ဘၣ်ဝဲဒၣ်သပှၢ်တၢၢ်နီၤ ခဲခဲအံၤန့ၣ် ကိးနံၤဒဲးန့ၣ် Russia န့ၣ် ခးလီၤဝဲဒၣ် drone ခးလီၤဝဲဒၣ် အဝဲဒၣ် ကျိဖးဒိၣ်သ့ၣ်တဖၣ်န့ၣ်လၢတလံၤလၢအဝဲဒၣ် Ukraine အကီၢ်ပူၤလီၤဒီးတၢ်ဟူးဂဲၤဒီဒူၣ်ဒီထၢလီၤ အဃိသတးန့ၣ် Ukraine န့ၣ် ဃ့ထီဘိလီၤနီၤ ဘၣ်ဆၣ်သနာ်က့ဒီး တၢ် တၢ်ကစီၣ်န့ၣ်ဟူထီၣ်လၢအဝဲဒၣ် Patriot တခါအံၤ အဝဲတၢ်ကဆှၢန့ၢ်ဝဲဒၣ် Ukraine ဘၣ်ဆၣ်သနာ်က့န့ၣ် တဲဝဲဒၣ်လၢမဟါတနွံန့ၣ် ကတဲလီၤတံၢ်ဝဲဒၣ်လၢကကြေညာဝဲဒၣ်လၢ ကဆှၢဧါတဆှၢဧါ ကဖျိးဧါတဖျိးန့ၣ် ပလိၣ်ဘၣ်ဝဲဒၣ်လၢ အဝဲဒၣ်သုးခိၣ်ကီးကါပလံၤန့ၣ် Lloyd Austin ဂၤန့ၣ် မ့ၢ် approve ဝဲဘျီန့ၣ် Biden မ့ၢ်စဲမံၤမးန့ၣ် ပှၤဆှၢဝဲဒၣ်ကန့ၢ်လီၤ ဘၣ်ဆၣ်သနာ်က့ အိၣ်ဝဲဒၣ်လၢကဆှၢလီၤ ဘၣ်ဆၣ်သနာ်က့န့ၣ် ဆှၢဧါတဆှၢန့ၣ် တန့ၢ်ဘၣ်တၢ်စံးဆၢလီၤတံၢ်လီၤဆဲးဒံးဘၣ်နီၤ ခဲခဲအံၤန့ၣ် အဝဲဒၣ်အမဲရကၤန့ၣ် ကနၢ်ဟူဝဲဒၣ်တၢ်အိၣ်သးလၢ Ukraine Russia တၢ်ဒုးခဲခဲအံၤန့ၣ် Russia န့ၣ် အမၤဆိဝဲဒၣ်ဒုးနီၤ ဘၣ်သ့ၣ်သ့ၣ်န့ၣ် အဝဲဒၣ်အမဲရကၤန့ၣ်နီၤ ကအိၣ်ခိးဝဲဒၣ်လၢတၢ်အိၣ်သးခဲခဲန့ၣ် အကွၢ်ဝဲဒၣ်လၢ ဘၣ်မနုၤဃိလဲၣ် ခဲခဲန့ၣ် Russia န့ၣ် သူအီၤဝဲဒၣ် အသကိးလၢကီၢ်ဂၤနီၤ သကိးလၢကီၢ်ဂၤဒ်သိးပတဲဝဲဒၣ် Iran နီၤ ခဲခဲန့ၣ် အဝဲတၢ်ဟူးတၢ်ဂဲၤအိၣ်ထီၣ်ဒီးလဲၤအိၣ်သကိးဝဲဒၣ်ကီၢ်ဂၤစ့ၢ်ကီး ယကတဲလၢခံတဘိ လၢတၢ်ဂ့ၢ်စဲးန့ၣ်အဃိန့ၣ် အမဲရကၤန့ၣ် မ့ၢ်သ့ဆှၢန့ၢ်ဝဲဒၣ် Patriot တခါအံၤလၢ Ukraine မ့ၢ်သ့န့ၣ်နီၤ ကသ့ဒၣ်လၢ အကဘၣ်ဟ့ၣ်ဝဲဒၣ် reason လၢခီဖျိသးလၢ Russia န့ၣ်နီၤ အဝဲဒၣ်ဟံးဝဲဒၣ်ထံဂုၤကီၢ်ဂၤလဲၤပၣ်ဃုာ်လၢတၢ်ဒုးအပူၤဒ်သိးလၢ Iran န့ၣ်နီၤ Iran ကျိဖးဒိၣ် Iran drone ဒီးလဲၤခးဝဲဒၣ် Ukraine န့ၣ် ခးဟးဂီၤဝဲဒၣ်ထံဖိကီၢ်ဖိတၢ်လီၢ်တၢ်ကျဲမ့ၣ်အူဖးဆါ အဃိသတးန့ၣ်နီၤ အကဟံးဝဲဒၣ် reason တခါအံၤလၢ ကဘၣ်ကလဲၤဆှၢန့ၢ်ဝဲဒၣ် Ukraine လၢကဘၣ်ဆီလီၤဝဲဒၣ်လၢကဒီသဒၢသးအဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ ဒ်သိးပတဲန့ၣ်လီၤ တၢ်ဂ့ၢ်တၢ်ကျိၤလၢတၢ်က confirm လီၤတံၢ်လီၤဆဲးလၢအမဲရကၤန့ၣ် ဆှၢဝဲလီၤတံၢ်လီၤ ကဆှၢဝဲဒၣ်လီၤတံၢ်လီၤန့ၣ် တၢ် confirm လၢဒီးတၢ်အိၣ်ခိးဝဲဒၣ်လၢ approve နီၤ ပှၤတ approve လီၤတံၢ်လီၤဆဲးဒံးဘၣ်နီၤ အဃိသတးန့ၣ် ကနၣ်ဒံး အဝဲကဆှၢဝဲအဂီၢ်န့ၣ် ကဘၣ်ဃုဝဲဒၣ်တၢ်ဂ့ၢ်တၢ်ကျိၤမ့ၢ်လီၤတံၢ်လီၤဆဲးဒ်သိးလၢတၢ်ကမၣ်န့ၣ် သုတလီၤတီလၢအခိၣ်တဂ့ၤ ဒီး နမ့ၢ်ကွၢ်လၢ Russia ဒီး Ukraine တၢ်ဒုးခဲခဲန့ၣ် အဝဲ တၢ်ဒုးသ့ၣ်တဖၣ်န့ၣ် တမ့ၢ်ဝဲဒၣ်လၢ Russia ဒီး Ukraine ဒုးလိာ်သးလိၤလိၤလၢၤဘၣ်နီၤ အဟဲပၣ်ဃုာ်ဝဲဒၣ်ထံဂုၤကီၢ်ဂၤနီၤ အဝဲဒၣ် Russia ဟဲကၠီးဝဲဒၣ် Iran ပၣ်ဃုာ် ဒ်သိးလၢ Ukraine န့ၣ် ပှၤအိၣ်လၢလီၢ်ခံနီၤ Europe ကီၢ် အဝဲဒၣ်ကီၢ်မုၢ်နုာ်အမဲရကၤသ့ၣ်တဖၣ် ဆှၢတၢ်စုတၢ်ကဝဲၤနီၤ အဃိန့ၣ် အလီၤဂာ်ဒ်သိးလၢပတဲလၢအခီၣ်ထံးန့ၣ်လီၤနီၤ ဒ်သိးလၢ Ukraine ကီၢ်န့ၣ် မ့ၢ်ဝဲဒၣ်တၢ်ဒုးပျီတဘ့ၣ်လၢလီၤဂာ်သး Russia ဒီးထံဂုၤကီၢ်ဂၤန့ၣ် ဒုးကၠိလီၤအသးဒီးသူဝဲဒၣ် Ukraine ကီၢ်တဘ့ၣ်န့ၣ်လီၤ. အဃိသတးန့ၣ် တၢ်ဒုးခါန့ၣ်တဝံၤညီညီဒံးဘၣ်နီၤ အဝဲန့ၣ်ဘၣ်ဃးလၢ Patriot တခါန့ၣ် မဟါကပဆိကမိၣ်သးလၢပကန့ၢ်ဘၣ်အဆၢလၢ မ့ၢ်အဝဲကဆှၢဝဲတဆှၢဝဲ ဘၣ်ဆၣ်သနာ်က့နီၤ ပတန့ၢ်ဘၣ်တၢ်စံးဆၢလီၤတံၢ်လီၤဆဲးဒံးဘၣ်နီၤ အန့ၣ်တခါနီၤ အဃိန့ၣ် ပကလဲၤဒီးဝဲဒၣ်လၢတၢ်ဂ့ၢ်အသီတခါလၢ ဘၣ်ဃးဒီးမဟါကအုလၢအမဲရကၤတၢ်အိၣ်ဖှိၣ်လၢလါ December 13 သီတုၤလၢ 15 သီ အတၢ်အိၣ်ဖှိၣ်ဒီးထံၣ်လိာ်သးဒီးကီၢ်အမဲရကၤ sorry ကီၢ် Africa ဟီၣ်ကဝီၤကီၢ်ဘ့ၣ် 50 န့ၣ် လၢကမၤသကိးတၢ်ခါဆူမဲာ်ညါန့ၣ် ယတဲလၢအပူၤကွံာ်ဝံၤလံ ဘၣ်ဆၣ်သနာ်က့ ယကတဲအါထီၣ်တစဲးဖိနီၤ ခီဖျိသးလၢတၢ်အိၣ်ဖှိၣ်န့ၣ်ဝံၤလံအဃိန့ၣ် အဝဲ detail န့ၣ် အဝဲဟဲပသ့ၣ်ညါအါထီၣ်ဘၣ်တစဲးဖိ ဘၣ်မနုၤအဃိလဲၣ်နီၤ ဘၣ်မနုၤအဃိလဲၣ်န့ၣ် အဝဲဒၣ်အမဲရကၤဒီးတရူးန့ၣ် ပြၢလီၤအသးလၢစံးဘှါယ့ၣ် အပူၤကွံာ်န့ၣ် တရူးန့ၣ် လဲၤဘျၢလီၤ invest လီၤ လဲၤဘျၢလီၤကျိၣ်ဘျၢလီၤစ့လၢ Africa ဒီးမၤဝဲဒၣ်တကတၢၢ်တကတၢၢ်ဘၣ်နီၤ ဒ်န့ၣ်အသိးလီၤနီၤ အမဲရကၤနာ်က့န့ၣ် လၢအပူၤကွံာ်န့ၣ် လဲၤဘျၢလီၤကျိၣ်ဘျၢလီၤစ့လၢ Africa စ့ၢ်ကီးနာ်က့ဒီး ကွၢ်ထွဲဝဲဒၣ်တကတၢၢ်တကတၢၢ်ဘၣ် ဘၣ်မနုၤအဃိလဲၣ် Africa ဒီးတၢ်မၤသကိးဒၣ် Africa ဒီးအမဲရကၤန့ၣ် အိၣ်ထီၣ်ဝဲဒၣ်လၢအပူၤကွံာ်လၢ Obama အစိၤနီၤ Obama အစိၤလံနီၤ ဘၣ်ဆၣ်သနာ်က့ဒီး မၤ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 ဝဲဒီးလၢခံလီၤဒီး Obama ဒီးတကဲကီၢ်ခိၣ်လၢၤဘၣ် ထီၣ်ဝဲဒၣ်လၢ Donald Trump မ့ၢ်နီၤ ဒီးတုၤလၢ Donald Trump ထီၣ်လီၤန့ၣ်ဒီးဘၣ်လၢ Donald Trump ပှၤသူဖံးဖိဒီးတလိၣ်နတဲလၢအဂ့ၢ်လၢၤဘၣ်မ့ၢ်ဧါ အဃိန့ၣ်န့ၣ် ဖဲန့ၣ် အဝဲဆၢတဲာ်ဖျါလီၤနီၤ တသ့ၣ်ညါလၢတၢ်ခိတၢ်ခံနီတမံၤလၢၤဘၣ် မၤမၤဖဲန့ၣ်လီၤဒီး အဆၢတကၠီၤတလီၢ်တကၠီၤလၢၤဘၣ်နီၤ အိၣ်ဂ့ၤကဲန့ၣ်လီၤနီၤ ကျဲလၢပှၤလဲၤတ့ထီၣ်ဝဲဒီးတဝံၤဝံၤနီၤ တၢ်တခါခါလၢပှၤမၤထီၣ်ပာ်ဝဲဒီးအိၣ်ထီၣ်တီၢ်ဝဲန့ၣ် ခီပညီတကယၤမျးကယၤန့ၣ် အိၣ်ဝဲဒၣ် အမဲရကၤလၢ Obama အစိၤအလဲၤဘျၢလီၤကျိၣ်ဘျၢလီၤစ့လၢကမၤသကိးတၢ်ဒီး sorry Africa ခါန့ၣ်နီၤ အခီပညီ အတၢ်ဝံၤဝဲဒၣ်25 မျးကယၤ အိၣ်တ့ၢ်ဝဲဒၣ်75 မျးကယၤန့ၣ် အိၣ်ကတၢၢ်ထီၣ်စးထီၣ်ဝဲဒၣ်ဖဲ Donald Trump အစိၤ ဘျီဒီးတုၤလၢခဲခဲအံၤဒီးအဝဲဒၣ် Biden အစိၤမးနီၤ Biden က့ၤမၤမူထီၣ်ကဒါက့ၤဝဲ ဒီးဒ်သိးယတဲဒ်တၢ်ကစီၣ်မဟါတဘိန့ၣ် Biden သူဝဲဒၣ်စ့ အဝဲဒၣ် အမဲရကၤစ့အကကွဲၢ်5500 နီၤ dollar ကကွဲၢ်5500 လၢကစးထီၣ်လၢ invest လဲၤသူလီၤကဒီးဝဲဒၣ်စ့ဆူ ကမၤမူထီၣ်မၤဝံၤက့ၤဝဲဒၣ်တၢ်လၢ Obama မၤတ့ၢ်ဝဲဒၣ်တၢ်ရ့လိာ်သးဒီး Africa သ့ၣ်တဖၣ်န့ၣ်လီၤ. တၢ်ရ့လိာ်သးဒီး Africa န့ၣ် ဒီးအရ့ဒိၣ်မးဒ်သိးပတဲန့ၣ်လီၤနီၤ တရူးန့ၣ် နသ့ၣ်ညါတၢ်လီၤ. အမဲရကၤန့ၣ် ကဘၣ်မၤဝဲဘၣ်မနုၤအဃိလဲၣ် တရူးန့ၣ် အဝဲ ပကွၢ်လၢအဘူးကတၢၢ်အဒိလီၤနီၤ ဒ်သိးလၢ အဘူးကတၢၢ်ကီၢ်ပယီၤဒီးယိၤကီၢ်န့ၣ်နီၤ အဝဲတရူးလဲၤဘျၢလီၤအသးန့ၣ် တရူးန့ၣ် အဝဲမ့ၢ်လဲၤလီၤန့ၣ် တလဲၤထဲအစ့ဘၣ်နီၤ လဲၤဒီးအထံဖိကီၢ်ဖိ လဲၤဒံၣ်လီၤ လဲၤဖးထီၣ် လဲၤမၤအါထီၣ် အဆွေအမျိုး လဲၤတ့ထီၣ်အခိၣ်အဝ့ၢ် မ့ၢ် casino ဧါ မ့ၢ်မနုၤဒီးတၢ်ခဲလၢာ်ခဲဆ့ တၢ်မုာ်တၢ်ဖျီၣ် မ့ၢ်ကသံၣ်မူၤဘှီးနီၤ အဝဲလဲၤတထံၣ်န့ၣ် လဲၤလၢကၠီလီၤနီၤ အဝဲလဲၤလဲၤလဲၤ ခဲကဲထီၣ်တၢ်လၢကၠီလီၤမ့ၢ်နီၤ တရူးန့ၣ် အခိၣ်နူာ်ဂ့ၤ ကွၢ်ပကွၢ်လၢအဒိဒ်သိးလၢကီၢ်ပယီၤန့ၣ်လီၤနီၤ အဝဲဒၣ်တရူးတၢ်န့ၣ်အိၣ်ဖးအါလံ ဒီးဒ်သိးလၢယိၤကီၢ်နာ်က့န့ၣ် ယိၤကီၢ်န့ၣ် ကီၢ်ကၠီၣ်တဲၣ်နာ်က့န့ၣ် မ့ၢ်ဝဲဒၣ်ကီၢ်တဘ့ၣ်စ့ၢ်ကီးလၢ အဝဲဒၣ်တရူးလဲၤ invest သးဘျၢလီၤသးအါမးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး အမဲရကၤန့ၣ် ကဘၣ်ဟူးထီၣ်ဝဲ ကဘၣ်မၤဝဲဒၣ်နီၤ ဘၣ်မနုၤအဃိလဲၣ် တရူးန့ၣ် လဲၤဃုဝဲဒၣ်အ customer နီၤ အပှၤနီၤ ဆူ Asia လီၤ ဟဲကဒီးဆူကီၢ် Africa နီၤ အဃိန့ၣ် ကဘၣ်မၤဝဲနီၤ ဒီးလၢတၢ်ကဲန့ၣ်အဃိန့ၣ် ဒီးတဲဝဲဒၣ်ဒ်အံၤနီၤ အဝဲဒၣ် Africa အီၤဒ်န့ၣ် တဲဝဲဒၣ်လၢခီပညီ မ့ၢ်မၤသကိးတၢ်ဒီးအမဲရကၤန့ၣ် Africa မ့ၢ်မၤသကိးတၢ်ဒီးအမဲရကၤန့ၣ် ညီဒိၣ်န့ၢ်ဒံး မၤသကိးတၢ်တရူးဒံး ဘၣ်မနုၤအဃိလဲၣ် တဲတၢ်ကျိာ်လီၤဂာ်လိာ်သးဒံးမ့ၢ်နီၤ တၢ် Africa ခီပၤန့ၣ် အဝဲသ့ၣ်တဲကီၤလၤဝါက့ၤလီၤမ့ၢ်နီၤ တဲအကစၢ်ကျိာ်နာ်က့တဲကီၤလၤဝါနီၤ အဃိန့ၣ် ကဝဲ contact နီၤ communicate လိာ်သးဒီး အဝဲဒၣ် အမဲရကၤန့ၣ် တၢ်ညီဒိၣ်န့ၢ်တရူးဒံးနီၤ မ့ၢ်တရူးအီၤဒီးတဲတၢ်ကျိာ်တလီၤဂာ်လိာ်သးဘၣ် ကလုာ်တလီၤဂာ်လိာ်သးက့ဘၣ် အဃိသတးန့ၣ် အတၢ်ကီဒံးနီၤ အဃိန့ၣ်ခဲခဲန့ၣ် အဝဲသ့ၣ်န့ၣ် အိၣ်ဖှိၣ်ဝံၤလံနီၤ ဆၢတဲာ်တၢ်ဝံၤလံ ဘၣ်ဆၣ်သနာ်က့န့ၣ် ကအိၣ်ဝဲဒၣ်လွံၢ်ဘ့ၣ်လၢ Africa န့ၣ် လၢအဝဲဒၣ်တပၣ်ဃုာ်ဘၣ် တမၤသကိးတၢ်ဒီးအမဲရကၤဘၣ် ကီၢ်လွံၢ်ဘ့ၣ်န့ၣ် မ့ၢ်ဝဲဒၣ်ကီၢ်လၢအလီၤဆီ ဝဲအကိးဝဲဒၣ်ဒီးမံၤနီၤ နာ်က့ ယတကိးလၢၤဘၣ် အဝဲ ကီၢ်လွံၢ်ဘ့ၣ်န့ၣ် အကဲကီၢ်လၢ ပကတဲလဲၣ် ကီၢ်လၢအတမ့ၢ်ဝဲဒၣ် democracy ကီၢ်လၢအခိၣ်အနၢ်လၢတၢ်ဃုထၢထီၣ်လၢ တၢ်ပာ်ထီၣ်လၢဒူဖိရမ့ၢ် အကဲဝဲဒၣ်သုးအနါသ့ထံကီၢ်သ့ၣ်တဖၣ်န့ၣ်မ့ၢ်နီၤ ဒ်သိးအဒိခဲခဲကီၢ်ကၠီၣ်တဲၣ်န့ၣ် စးထီၣ်လၢကီၢ်ခိၣ်ခဲခဲတဂၤန့ၣ် စးထီၣ်လၢအဝဲဟံးအနါသ့န့ၣ် တုၤလၢခဲခဲလီၤနီၤ အဝဲတစံၣ်လီၤနီတဘျီဘၣ် အပိၢ်စၢ်ယဲန့ၣ် မၤသုးထီၣ်ဝဲဒၣ်အနါသ့တၢ်လီၢ် ထံကီၢ်သ့ၣ်တဖၣ်န့ၣ်နီၤ အဝဲတမၤသကိးတၢ်ဒီးအမဲရကၤဘၣ်န့ၣ်လီၤ. အဝဲန့ၣ်တၢ်အိၣ်သးတခါလၢခါဆူမဲာ်ညါနီၤ အဝဲဒၣ်ကီၢ် Africa ဒီးကီၢ် India ကမၤ အပတဲတၢ်ကစီၣ်ခါအံၤ အကဘၣ်ဃးလၢဟီၣ်ခိၣ်မ့ၢ်နီၤ ဒီးဝဲဘၣ်ဃးလၢဟီၣ်ခိၣ်ဒီတဖျၢၣ်အတၢ်ဟူးတၢ်ဂဲၤမ့ၢ်နီၤ အဃိန့ၣ် အတကွီၢ်လဲၢ်မး ပကနၢ်ပၢၢ်အီၤခဲလၢာ်ခဲဆ့နာ်က့ အကီဒိၣ်မးနာ်က့ ပသ့ၣ်ညါဘၣ်လၢတၢ်လီၢ်တတီၤတၢ်ဟူးတၢ်ဂဲၤ တၢ်လီၢ်တတီၤတၢ်ဟူးတၢ်ဂဲၤနီၤ ထံကီၢ်သ့ၣ်တဖၣ်န့ၣ် မၤသကိးတၢ်ခါဆူမဲာ်ညါန့ၣ် ကပြၢလီၤအသးလၢမနုၤမတၤမ့ၢ်နီၤ ပကသ့ၣ်ညါ နာ်က့ခဲကဲ တရူးဒ်မ့ၢ်တဲစံးဘှါယဲဒုး ထံဆးလီၤမ့ၢ်နီၤ အဝဲဒၣ်ပှၤလူၤ အခိၣ်နူာ်တချုးအါဘၣ်ဒီးတရူး အဝဲဒၣ်အမဲရကၤန့ၣ် ကွၢ်လိထီၣ်ဝဲဒၣ်တရူးလီၤနီၤ တရူးမၤဝဲကဲကဲန့ၣ် အါ ယကဘၣ်မၤကဲန့ၣ် ယမၤတညီဘၣ်မ့ၢ်ဧါ ခဲန့ၣ်အဝဲ တရူးမ့ၢ်လဲၤလဲၣ်န့ၣ် အဝဲလဲၤလဲၣ်န့ၣ်လီၤ မဟါတတီၤန့ၣ် အဝဲ အမဲရကၤန့ၣ် အဝဲလဲၤလီၤမၤစူးသးလၢ Asia ကီၢ်ဘၣ်န့ၣ်ဧါ မ့ၢ်လၢအဝဲ Taiwan ဟီ မ့ၢ်လၢကလဲၤမၤထီၣ်ကတ့ထီၣ်ဝဲဒၣ် ဆံၣ်ဘၣ် အ company မ့ၢ်မၤဝဲဒၣ်ခွံခွးသး ခဲကဲအဝဲလဲၤမၤကဒါဝဲလၢ Africa ဘၣ်နီၤ အဝဲဟးဃုနီၤ ထံကီၢ်တဘ့ၣ်ဒီး ထံကီၢ်လၢအဘီမုၢ်ဒိၣ်သ့ၣ်တဖၣ်ခဲခဲန့ၣ် ဟးဃုဝဲဒၣ်သိၣ်မှံၤ ဟးဃုဝဲဒၣ် customer နီၤ လၢကမၤသကိးတၢ်ဒီးကပြၢလီၤသးလၢစံးဘှါယဲခါဆူမဲာ်ညါန့ၣ်လီၤ. ဘၣ်န့ၣ် ပကတဲဝဲဒၣ်အကတၢၢ်တခါဘၣ်ဃးဒီး တနံၤညါအံၤတၢ်ကစီၣ်ပာ်ဖျါန့ၢ်ပှၤ အကတၢၢ်ဝဲလၢအိၣ်ခံခါဒံးတဲတၢ်ကမၣ် တနံၤညါအံၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်ပှၤတခါလၢ Kim Jong Un နီၤ ဒီးဝဲ Kim Jong Un န့ၣ် အဝဲခးထီၣ်ကဒီးဝဲဒၣ်အ judo သီတခါနီၤ judo တခါအံၤန့ၣ် တမ့ၢ်ဝဲဒၣ် missile ဘၣ် အတမ့ၢ်ဝဲဒၣ်ကျိဖးဒိၣ်ဘၣ် အကဲဝဲဒၣ် judo လၢပျဲထီၣ်ဝဲဒၣ်ဆူမူကပိာ်လိၤ ဒ်သိးလၢအိၣ်ဝဲဒၣ်ဒီး camera ဒီဒူၣ်ဒီထၢ လၢကဒိလီၤဝဲဒၣ်အီၣ်ဟုၣ်ဝဲဒၣ် ပှၤတၢ်ခူသူၣ်သ့ၣ်မနုၤသ့ၣ်မ့ၢ်နီၤ အပျဲထီၣ်ဝဲလၢမူခိၣ်န့ၣ် အတၢ်ယူၤထီၣ်ဝဲဒၣ်အကံလိန့ၣ် အကံလိ 500 နီၤ ကံလိ 500 ဘျီန့ၣ် တၢ်ဒိလီၤဝဲဒၣ်တၢ်ဂီၤလဲၤဒိအီၣ်ဟုၣ်ဝဲဒၣ်တၢ်ဂီၤလၢ အယဲ South Korea နီၤ အဝဲဝ့ၢ်ခိၣ်စိဧါဘျီဒီးသုးအိၣ်တၢ်လီၢ် ထံကဘီအိၣ်တၢ်လီၢ် တၢ်လီၢ်လၢရ့ဒိၣ်ရ့ဒိၣ်သ့ၣ်တဖၣ်န့ၣ်မ့ၢ်နီၤ အဝဲလဲၤဒိအီၣ်ဟုၣ်ဝဲတၢ်ဂီၤလီၤဒီးဟဲက့ၤလီၤ ဘၣ်ဆၣ်သနာ်က့န့ၣ် အတၢ်ဟဲက့ၤလီၤနီၤ အဝဲကွၢ်နီၤ အဝဲကွၢ်ဝဲဒၣ်တဲဝဲဒၣ်လၢ ခဲကဲန့ၣ် သးအိၣ်ဝဲဒၣ်ဒီးသး judo လံမ့ၢ်နီၤ judo ဒီးပျဲထီၣ်တဘျီဃီန့ၣ် ဘၣ်သးလဲၤဒိဝဲဒၣ်ဒုၣ်ဒါသ့ၣ် အတၢ်လီၢ်ဖဲလဲၣ်ဖဲလဲၣ်ဒိဝဲဖျါ ဘၣ်ဆၣ်သနာ်က့န့ၣ် အတၢ်တအီၣ်မ့ၤတဝၢ်ဒံးဘၣ် ဘၣ်မနုၤအဃိလဲၣ် အတၢ်ဂီၤလၢအဒိဝဲသ့ၣ်တဖၣ်န့ၣ် အတၢ်တ share ဘၣ်နီၤ အတၢ်တဖျါ very clear ဘၣ်မ့ၢ်နီၤ လၢတၢ်စဲန့ၣ်အဃိန့ၣ် အတၢ်လိၣ်ဒံးနီၤ ကမၤဂ့ၤထီၣ်ဝဲဒၣ်ဒီးနာ်ဝဲဒၣ်လၢခဲမုၢ်ဟိကအု န့ၣ်လါ March April ဖဲန့ၣ် အတၢ်ကဝံၤဝဲဒၣ် ကကနးနးထံထံဆးဆးန့ၣ်လီၤ. နာ်ဝဲဒၣ်ဒ်န့ၣ် ဘၣ်မနုၤအဃိလဲၣ် အဝဲဒၣ် တၢ်လၢနပျဲထီၣ် judo ဒီး နဟးဒိအီၣ်ဟုၣ်ဝဲဒၣ်ပှၤထံကီၢ်သ့ၣ်တဖၣ်န့ၣ် ပှၤမ့ၢ်တဟ့ၣ်နၤတၢ်ခွဲးတၢ်ယာ်ဘၣ်န့ၣ် နဒိတန့ၢ်ဘၣ်နီၤ. ဘၣ်ဆၣ်သနာ်က့န့ၣ် နသ့ၣ်ညါတၢ်လီၤ Kim Jong Un အတၢ်ပာ်သးအတၢ်အိၣ်သးန့ၣ်နီၤ ပတဲလၢအဂ့ၢ်တသ့လၢၤဘၣ်. အဝဲမၤတၢ်ဖဲအမၤမုာ်လီၤ. အဝဲပျးထီၣ်ဝဲဒၣ်ကျိဖးဒိၣ်တခါခါခါနီၤ ဒီးတၢ် မနုၤမတၤနီၤ အကတၢၢ်တဝီမၤဝဲဒၣ်လၢ judo နီၤ judo တခါအံၤ တဲဝဲဒၣ် လၢကပျဲထီၣ်ဝဲဒၣ်ဒီးကဒိဟးဒိအီၣ်ဟုၣ်ဝဲဒၣ်တၢ်ဂီၤသ့ၣ်တဖၣ် ဒီးမ့ၢ်န့ၢ်ဘၣ်တၢ်ဂ့ၢ်တၢ်ကျိၤဒီး အမ့ၢ်ဘၣ်ဒုးပှၤညီ မ့ၢ်ဘၣ်ခးပှၤညီဒီး ဒ်သိးလၢဆ့ဝဲ target ဒီးတၢ်ကဘျၢတၢ်လိၤမ့ၢ်နီၤ. အဃိသတးန့ၣ်ဒီး ဒ်သိးပတဲန့ၣ်လီၤ န့ၣ် အဝဲဒၣ် South Korea မ့ၢ်ဂ့ၤ ဖုၣ်ခီၣ်မ့ၢ်ဂ့ၤဒီး အဝဲ တၢ်ဘၣ်တမုာ်ဘၣ် တၢ်ကဲကဲနီၤ တၢ်ဘၣ်တမုာ်ဘၣ် ဒ်သိးလၢဖုၣ်ခီၣ်န့ၣ် တၢၣ်ဝဲဒၣ်နီၤ စးဒးပျးဝဲဒၣ်လၢ အယဲၢ်လၢ ဘျီၣ်ဒိၣ်န့ၣ်နီၤ တၢၣ်ဝဲဒၣ် North Korea န့ၣ် လၢတရူးန့ၣ် ဘၣ်ဆၣ်သနာ်က့န့ၣ် ဒ်သိးပသ့ၣ်ညါတၢ်လီၤ ဘၣ်ယၤတၢ်မၤစၢၤတၢ်လီၤတိၢ်လီၤဆီလၢတၢ်မၤတသ့နီတမံၤလၢၤဒီး အဝဲဒၣ် Kim Jong Un တၢ်ဟူးတၢ်ဂဲၤဟဲနီၤ. အဃိသတးန့ၣ်ဒီး Kim Jong Un န့ၣ် အတၢ်ဟူးတၢ်ဂဲၤန့ၣ် မ့ၢ်ကွၢ်တကပၤဒီး အလူၤပှၤခံလၢဟီၣ်ခိၣ်ဒီတဖျၢၣ်ဒ်သိး နထိၣ်သတြီၤလၢအမဲရကၤလၢ Russia တရူးတရူးလူၤဝဲဒၣ်တချုးဘၣ်. နာ်က့န့ၣ် နမ့ၢ်ကွၢ်က့ၤဝဲလၢအပူၤကွံာ်ဒီး ခဲခဲန့ၣ် အတၢ်လဲၤထီၣ်လဲၤထီဖးလၢ် မ့မ့ၢ်ခီၣ်ခါန့ၣ် အခါဝဲတၢ်လဲၤဆူမဲာ်ညါတဘျုးခါလံမ့ၢ်နီၤ အတၢ်တအိၣ်လီၢ်လီၢ်ဘၣ် ဒ်သိးကီၢ်တနီၤနီၤန့ၣ် အတလဲၤနီတခါဘၣ် အိၣ်လီၢ်လီၢ်လီၤ ကဲကဲန့ၣ်အိၣ် နာ်က့အဝဲတၢ်န့ၣ် တအိၣ်လီၢ်လီၢ်ဘၣ် အတၢ်န့ၣ် အခီၣ်ခါန့ၣ် အတၢ်လဲၤအဝဲဒၣ်ခါထီၣ်ဝဲဒၣ်တၢ်ခါအါထီၣ်အါထီၣ်ကွ့ၢ်ကွ့ၢ်လီၤမ့ၢ်နီၤ. ဒီးတဲတဘၣ်က့ဘၣ်နီၤ ဂုာ်ကျဲးစၢးဝဲလဲၤလိာ်ယံၤယံၤဒီးလူၤပှၤခံကချုး ပတဲတဘၣ်အံၤဘၣ်နီၤ. နာ်က့ဒီးအဝဲန့ၣ် တၢ်အိၣ်တခါပျးတခါလီၤ တၢ်အိၣ်ခံခါပျးခံခါလီၤ တပာ်ခူသူၣ်နီတခါဘၣ်နီၤ. ဒ်သိးလၢပှၤကသ့ၣ်ညါဝဲဒၣ်အီၤအီၤန့ၣ်နီၤ အိၣ်က့အိၣ်လံ ဘျီညါအိၣ်က့ ဒ်သိးပှၤကပျံၤဘၣ်အီၤနီၤ. န့ၣ်တခါ ဘ အဃိန့ၣ်န့ၣ် အကတၢၢ်တခါနီၤ ဒီပုၢ်ဝဲၢ် ပကတဲဘၣ်ဃးဒီး ဒ်တခါအံၤ တၢ်တခါအံၤမ့ၢ်အပျးဝဲဒၣ် အပျးဝဲဒၣ် အဒိတဲာ်နီၤ လၢအကတၢၢ်တခါန့ၣ် ဒီပုၢ်ဝဲၢ် ပကတဲဘၣ်န့ၢ်လိာ်သးဘၣ်ဃးလၢ Euro တခီပၤနီၤ Euro တခီပၤန့ၣ် ဒီပုၢ်ဝဲၢ် ပိာ်ထွဲထီၣ်အခံလၢ Russia ဒီး Ukraine အတၢ်ဒုးအဃိသတးန့ၣ် Euro ကီၢ် Euro ထံဖိကီၢ်ဖိ Euro ကီၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ပသ့ၣ်ညါလီၤ မ့ၢ် gas ဧါ မ့ၢ်သိဧါ မ့ၢ် မနုၤဧါနီၤ အဝဲဒၣ်လၢၢ်တိၢ်ထးကျါန့ၣ်နီၤ တခီဖျိသးလၢ Russia န့ၣ် အဝဲဒၣ်တၢ် ban အီၤ တၢ် sanction အီၤတဆါဘၣ်တၢ်လၢ Euro လၢၤဘၣ် က့ၤဟူးကျဲးစၢးဃုဝဲဒၣ် customer လၢထံကီၢ်ဂၤလၢအဝဲဒၣ် Africa မ့ၢ်ဂ့ၤ လၢတရူးမ့ၢ်ဂ့ၤ ဒီးလၢ Asia တခီပၤမ့ၢ်ဂ့ၤအဃိသတးန့ၣ် ဒီးအဝဲဒၣ်လၢ customer ညါန့ၣ် ကမၤကၣ်ဝဲဒၣ်ကီၢ် Euro န့ၣ် လၢတဆါန့ၢ်ဝဲဒၣ်နီတမံၤလၢၤဘၣ်မ့ၢ်နီၤ တၢ် sanction သ့ၣ်တဖၣ်န့ၣ် မ့ၢ်တ cancel ဘၣ်န့ၣ် ပှၤတဆါနီၤလၢၤဘၣ်အဃိသတးန့ၣ်နီၤ ခဲခဲအံၤန့ၣ် ကီၢ် Euro ထံကီၢ်အဒိၣ်ထီၣ်သး French မ့ၢ်ဂ့ၤနီၤ အဝဲဒၣ် Germany မ့ၢ်ဂ့ၤနီၤ ဖျဲးပာ်ဝဲဒၣ်တၢ်ဆူမဲာ်ညါလၢ အသ့ၣ်ညါဆိပာ်စၢၤဝဲဒၣ်လၢတၢ်ကမၤသးတၢ်ကကဲထီၣ်သးအဃိန့ၣ်နီၤ ဒ်သိးလၢသုတအါကိးအီၣ်ဘၣ်လၢၤဝဲဒၣ် Russia လၢၤတဂ့ၤနီၤ ဘၣ်မနုၤဃိလဲၣ် တၢ်သ့ၣ်တဖၣ်အံၤန့ၣ် အဝဲ အကက့ၤဘၣ်လီၤအသးန့ၣ် ကီဒိၣ်မးနီၤ အဝဲဒၣ် Russia ဒီးကီၢ် Euro ဒီးကီၢ်မုၢ်နုာ်သ့ၣ်တဖၣ်န့ၣ် သုတအါကိးဘၣ်လၢၤန့ၣ် အဝဲသ့ၣ်န့ၣ် ကဘၣ်ဆီတလဲက့ၤဝဲဒၣ် အတၢ်သူဝဲဒၣ် electricity အကျိၤအကျဲ အသိသ့ၣ် အ gas သ့ၣ်မနုၤသ့ၣ် ကဘၣ်မၤက့ၤဝဲလၢအသီခဲလၢာ်နီၤ လၢအကစၢ် ဆၢထၢၣ်လၢအကစၢ်ခီၣ်ဒံးကသ့အဂီၢ်မ့ၢ်နီၤ ဒီးပနၢ်ဟူဘၣ်လၢတၢ်ကစီၣ်တနံၤညါအံၤ ပာ်ဖျါန့ၢ်ပှၤလၢ ခဲခဲန့ၣ်နီၤ အဝဲသ့ၣ်န့ၣ် ဂုာ်ကျဲးစၢး တၢ်လၢပသူ ဒ်သိးလၢပမၤကလၢၤဝဲဒၣ်ပဟံၣ်ပဃီသ့ၣ်သ့ၣ်မတၤသ့ၣ်အီၤလၢပှၤသူဝဲဒၣ်လၢ ခဲခဲန့ၣ် အဝဲသ့ၣ်ကဘၣ်က့ၤသူအါကဒါဝဲဒၣ်လၢကိးဝဲဒၣ် လၢၢ်ထးသူသူ ဒ်သိးပကွၢ်တၢ်ဂီၤမူဖျါက့ၤမ့ၢ်နီၤ ယကိးတဘၣ်ဘၣ်ဝံသးစူၤလီၤ တၢ်တရၢအံၤမ့ၢ်နီၤ အဝဲသ့ၣ်ကဘၣ်က့ၤ စးထီၣ်သူကဒါက့ၤဝဲဒၣ်လၢကမၤလၢၤဟံၣ် မၤလၢၤဃီဘၣ်မနုၤဃိလဲၣ် ပအိၣ်လၢကီၢ်မုၢ်နုာ်ထံကီၢ်လၢ အခုၣ်သ့ၣ်တဖၣ်န့ၣ် ပဟံၣ်ပူၤန့ၣ်အိၣ်ဝဲဒၣ်ဒီး အယဲၢ်တၢ်ကလၢၤ heater တမ့ၢ်ဘၣ် အိၣ်ဝဲဒၣ်လၢဆီမၤကလၢၤသးမ့ၢ်နီၤ ဒီးဒ်သိးလၢအဂုၤအဂၤလီၤန့ၣ် ပှၤမၤကလၢၤဟံၣ်မၤကလၢၤဃီသ့ၣ်မနုၤသ့ၣ် တၢ်လၢအလိၣ်သ့ၣ်တဖၣ်န့ၣ် အဝဲသ့ၣ်ဘၣ်က့ၤသူဝဲဒၣ်လၢၢ်သူသူတခါအံၤနီၤ ဒီးခံမံၤတမံၤန့ၣ် ကီၢ် Germany န့ၣ် အဝဲန့ၣ် ကတ့ထီၣ်ဝဲဒၣ် gold နီၤ ကတ့ထီၣ်ဝဲဒၣ် gold လၢ ကတ့ထီၣ်ဝဲဒၣ် gold လၢကဖီထီၣ်ဝဲဒၣ်ကမၤထီၣ်ဝဲဒၣ် ပကိးဝဲဒၣ်လၢ LNG နီၤ တၢ်လၢ LNG န့ၣ် ကိးဝဲဒၣ်လၢ liquefied natural gas နီၤ တၢ်လၢ LNG ဒီး LPG န့ၣ် အဝဲလီၤဆီ မ့မ့ၢ်လၢ LPG န့ၣ် ဒ်သိးလၢပကိး propane တရၢန့ၣ်မ့ၢ်နီၤ propane လၢ gas ပဖီဒၣ်လၢ gas ကဲထီၣ်လါလါတရၢန့ၣ် ပကိးဝဲဒၣ်လၢ LPG နီၤ အန့ၣ်ကိးဝဲဒၣ်လၢအဝဲဒၣ် liquefied ဒ်လဲၣ် petroleum gas မ့ၢ်နီၤ တၢ်လၢ propane အီၤဒ်န့ၣ် အဝဲ gas ခါန့ၣ် အိၣ်ဝဲဒၣ်ဒီး pressure နီၤ မ့မ့ၢ်လၢ LNG န့ၣ် အကဲဝဲဒၣ်လၢ natural gas အဝဲဒၣ် liquefied natural gas န့ၣ် အဝဲဒၣ် တၢ်ဒုးကဲထီၣ်လၢထံသဝံနီၤ အဃိသတးန့ၣ် Germany န့ၣ် လိၣ်ဘၣ်ဝဲဒၣ်တၢ်ရဲၣ်တၢ်ကျဲၤဖးဒိၣ်ဖးထီလၢကမၤထီၣ်ဝဲဒၣ် company သ့ၣ်တဖၣ်န့ၣ်လၢ gold သ့ၣ်တဖၣ်န့ၣ်လၢ သုတသူဘၣ်ဝဲ ဘၣ်မနုၤဃိလဲၣ် LPG န့ၣ် အဘၣ်ဟံးဝဲဒၣ်လၢ ခဲခဲအံၤန့ၣ် အဝဲဒၣ် Euro န့ၣ် မ့ၢ်လိၣ်ဘၣ် LPG န့ၣ် အကဘၣ်လဲၤဟံးဝဲဒၣ်လၢအမဲရကၤ လၢအပူၤကွံာ်န့ၣ်ဟံးဝဲဒၣ် Russia န့ၣ် ခီဖျိသးလၢ ban လိာ်သး sanction လိာ်သးနီၤ အဃိန့ၣ်န့ၣ် တဆါလၢၤ တဆါလၢၤဘၣ်တပှ့ၤလၢၤဘၣ်အဖီခိၣ်န့ၣ် တၢ်ဂ့ၢ်ကီအိၣ်ထီၣ်အဃိန့ၣ် ဆူမဲာ်ညါန့ၣ် သုတသူဘၣ်လၢ LPG န့ၣ် ကဘၣ်သူက့ၤဘၣ်လၢ LNG ဒီးယတဲန့ၣ် LNG န့ၣ် တၢ်ကတ့ထီၣ်လၢ ထံသဝံတဆီတဆီလီၤ ကကဲထီၣ်ဝဲဒၣ်လၢ natural gas လၢ တၢ်သူအီၤလၢဟံၣ်ပူၤဒ်သိးပကိးဝဲဒၣ် utility နီၤ မ့ၢ် အဝဲဒၣ် ဒ်လဲၣ် ဖီအီၣ်တၢ်ဟီ မၤကိၢ်ဟံၣ်ဟီ ကွၢ်လၢ electricity ပသူဝဲဒၣ်လၢဟံၣ်ပူၤန့ၣ် မၤကလၢၤထံချီအတၢ်သ့ၣ်တဖၣ်န့ၣ်မ့ၢ်နီၤ လၢဟံၣ်ပူၤဃီပူၤတၢ်လိၣ်သ့ၣ်တဖၣ်န့ၣ် ပသူက့ၤဝဲဒၣ်လၢ LNG န့ၣ်လီၤ. အဝဲန့ၣ်အိၣ်ဒီးတၢ်ရဲၣ်တၢ်ကျဲၤ လၢကတ့ထီၣ်ဝဲ ဒီးအတၢ်လီၢ်န့ၣ် ဆ့ၣ်ဝဲဒၣ်န့ၣ် ကဘၣ်ဝဲဒၣ်လၢ အကိးဝဲဒၣ်လၢ သ့ၣ်ပှၢ်တၢ်လီၢ်နီၤ သ့ၣ်ပှၢ်တၢ်လီၢ်ဒီး မ့ၢ်တၢ်လီၢ်စ့ၢ်ကီးလၢ tourist သ့ၣ်တဖၣ်န့ၣ် အဝဲဒၣ်လဲၤဟးကီၢ် Germany နီၤ လဲၤဟးဝဲဒၣ်အါမးဒီး ဖဲဖဲန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် တဘၣ်သးကဒီးဘၣ် တဲဝဲဒၣ် စးဒးပၠးကဒီးနီၤ တဘၣ်သးဝဲဒၣ်လၢ အဝဲပဒိၣ်ပပှၢ်သ့ၣ်တဖၣ်န့ၣ် ကတ့ထီၣ်ဝဲဒၣ် LNG အ company ဒီးကမၤတၢ်ဖဲ တၢ်လီၢ်သ့ၣ်တဖၣ် ဘၣ်ယိၣ်ဝဲဒၣ်လၢကဘၣ်ဒိဝဲဒၣ်ပှၤထံဖိကီၢ်ဖိ တၢ်အိၣ်ဆူၣ်အိၣ်ချ့ ဘၣ်ဒိဝဲဒၣ် natural environment မနုၤမတၤန့ၣ်လီၤ. အဃိန့ၣ်န့ၣ် မၤတၢ်တမံၤမံၤန့ၣ် ကဲထံကီၢ်ခိၣ်နၢ်န့ၣ်နီၤ နမၤတၢ်တမံၤမံၤန့ၣ် ဘၣ်ကွၢ်ဝဲဒၣ်လၢကမျၢၢ်တၢ်ဘၣ်သးယဲနီၤ ကမျၢၢ်တၢ်ဘၣ်သးဝဲတအိၣ်ဝဲဒၣ် နမၤတသ့စ့ၢ်ကီးဘၣ်. လၢခံဒီး ဒ်လဲၣ်ဒ်လဲၣ်ဒီး ကီၢ်ယူရိသ့ၣ်တဖၣ်န့ၣ် ဂုာ်ကျဲးစၢးဟးဃုဝဲဒၣ်ကျဲဒ်သိးလၢ အဝဲဒၣ် ကဘၣ်မၤတၢ်မံၤမံၤဒ်သိးပတဲန့ၣ်နီၤ ကဘၣ်ဆၢထၢၣ်လၢကၢ်ခီၣ်ဒ့ဆူမဲာ်ညါန့ၣ် အဝဲဒၣ် အကိးအဝဲဒၣ် Russia ဒီယုၢ်ဒီး တညီယဲဘၣ် တၢ်တမ့ၢ်နဘၣ်လီၤနသး မ့ၢ်ဧါ. အဃိသတးန့ၣ်ဒီး အဝဲသ့ၣ်ကဘၣ်ဂုာ်ကျဲးစၢးဃုထီၣ်ဝဲဒၣ်ကျဲလၢ ကဘၣ်ဆၢထၢၣ်လၢနီၢ်ကစၢ်ကီၢ်သ့ၣ်တဖၣ်န့ၣ်လီၤ. ဘၣ်မနုၤဃိလၢတၢ်ကီၢ် Germany ဟီဒၣ် လၢ Euro ခီပၤဒၣ်ကဲဘိယဲလီၤမ့ၢ်နီၤ. ဒီးအဝဲန့ၣ်တခါ တၢ်အိၣ်သးနီၤ လၢတၢ်ဆီတလဲလၢဟီၣ်ခိၣ်န့ၣ် တၢ်ဆီတလဲသး တၢ်ဆီတလဲအိၣ်ကိးမုၢ်နံၤလီၤ. ဒီပုၢ်ဝဲၢ်န့ၣ် မ့ၢ်ကွၢ်လၢဟီၣ်ခိၣ်ဒီတဖျၢၣ်န့ၣ် တနံၤတနံၤတၢ်ကစီၣ်န့ၣ် အဝဲတၢ်ဆီတလဲန့ၣ် အိၣ်ကိးမုၢ်နံၤလီၤနီၤ. ထံကီၢ်တဘ့ၣ်န့ၣ် ဂုာ်ကျဲးစၢးဆီတလဲမနုၤ ဂုာ်ကျဲးစၢးမၤမနုၤလဲၣ်နီၤ. မ့မ့ၢ်လၢပဝဲပှၤကညီဒုး ခးလဲၤလူလၢပှၢ်ပူၤန့ၣ်နီၤ တဝံၤလၢၤနီတဘျီ တဘၣ်ဆိကမိၣ်ဒ်လၢမၤလဲၤထီၣ်လဲၤထီတဆီတလဲတၢ်ဒံးဘၣ် ခဲခဲန့ၣ် ခးဘၣ်ဖၢဒ်လီၤ. အဃိသတးန့ၣ် တၢ်လီၢ်တတီၤတတီၤန့ၣ် တၢ်အိၣ်သးန့ၣ် တဒ်သိးဘၣ်နီၤ. တနံၤညါအံၤနီၤ တၢ်ကစီၣ်တၢတဘိလၢယတဲအီၤဒုးအိၣ်ဝဲဒၣ်ပှဲၤပှဲၤအံၤနီၤ. ခဲကတဘိဒီး ယကဟဲက့ၤတဲန့ၢ်ဝဲဒၣ်ဒီပုၢ်ဝဲၢ်တၢ်ကစီၣ်လၢယပာ်လီၤဃာ်ဝဲဒၣ် event န့ၣ်နီၤ ရ့ဒိၣ်မးနီၤ. မ့တမံဒံးဘၣ်န့ၣ် ဟဲက့ၤဝဲနုာ်လီၤနီၤ. ဘၣ်မနုၤဃိလဲၣ် ခဲခဲန့ၣ် Putin န့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢ ကမၤဆူၣ်ဝဲဒၣ်တၢ်ဒုးဖဲနံၣ်ထီၣ်သီကဒါက့ၤအသီတဘ့ၣ်နီၤ. အဝဲန့ၣ် အိၣ်ဝဲဒၣ်ဒီးဆီလီၤဝဲဒၣ်ဒီးသုးဒီးဟးဃုဝဲဒၣ်သိၣ်မှံၤ တၢ်ကစီၣ်သ့ၣ်တဖၣ်န့ၣ် ပကြၢးသ့ၣ်ညါနီၤ ပှၤလၢကနၣ်တၢ်ဒုးတၢ်ယၤကစီၣ်သ့ၣ်တဖၣ်န့ၣ်နီၤ ပကဟဲတဲန့ၢ်လီၤပသးန့ၣ်လီၤ. တဟါညါဒ်တၢ်ဘျုးလီၤ. Hello hello အိၣ်ဆူၣ်အိၣ်ချ့နီၤ comment လီၤတိၢ်လီၤဆီတအိၣ်ဘၣ်နီၤ စံးဘျုးစံးဖှိၣ်ဝဲဒၣ် မိၢ်ပၢ်သရၣ်သမါဒိကနၣ်တၢ်ကစီၣ်ကိးဂၤဒဲးနီၤ ပကထံၣ်လိာ်ကဒီးသးခဲကအု.